နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါအံၤနၤလၢအဂ့ၤ ဒီးပဝဲဒၣ်ဟဲပာ်လီၤန့ၢ်ဒီပုၢ်ဒီဝဲၢ်တၢ်ကစီၣ်တခါနီၤ, တမ့ၢ်တၢ်ကစီၣ်လၢအမုာ်ဘၣ်နီၤ, ဒီးတၢ်ကစီၣ်အံၤအိၣ်ဒၣ်ဖုၣ်ဖုၣ်ဖိလီၤ. သနာ်က့ဒီး အဝဲဒၣ်ပကွၢ်တၢ်အိၣ်သးကပၤပၤအဖီခိၣ်ဒီး အဝဲဒၣ်အဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ်တၢ်ကစီၣ်တခါ, တၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ် မ့ၢ်ဝဲဒၣ်လၢသုးက့တၢကပၤနီၤ, ခီဖျိလၢသဝီဖိသ့ၣ်တဖၣ် ဟဲက့ၤနုာ်လီၤဆူသဝီပူၤဒီး သုးမီၤစိရိၤခးဒီးကျိဖးဒိၣ်အဃိ သဝီဖိသ့ၣ်တဖၣ်ဘၣ်ဃ့ၢ်ထီၣ်ကဒီးလၢသဝီပူၤ တၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့တၢတကပၤန့ၣ်လီၤ. ဒီးတၢ်ကစီၣ်တဟါညါအံၤဒီး ကမ့ၢ်ဒၣ်တၢ်ကစီၣ်လၢအဖုၣ်လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ် လၢတၢ်ဒီပုၢ်ဒီဝဲၢ် သရၣ်သမါသ့ၣ်တဖၣ်မိၢ်ပၢ်သ့ၣ်တဖၣ် ကသ့ၣ်ညါထွဲတၢ်ဂ့ၢ်တၢ်ကျိၤ လၢတၢ်ဂ့ၢ်လၢကဲထီၣ်သးလၢသုးက့တၢတၢ်ပၢဟီၣ်ကဝီၤခဲအံၤ, ဘၣ်ဆၣ်သနာ်က့တၢ်လီၢ်တနီၤနီၤလၢအဝဲဒၣ်န့ၣ် တၢ်မၤလၤကပီၤစ့ၢ်ကီးကညီနံၣ်ထီၣ်သီန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, အဝဲဒၣ် အဝဲသးလွံၢ်တၢ်တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဝဲအံၤနီၤ, တနံၤညါအံၤမ့ၢ်ဝဲဒၣ်လါ December အဝဲ 22 သီ 2022 နံၣ် လၢတပၤ လၢကညီကီၢ်တကပၤဒီးမ့ၢ်ဝဲဒၣ်လါ December ထီၣ်ဝဲဒၣ် 23 သီနံၣ်လံန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤနီၤ ဒူသထူၣ်ကီၢ်ရ့ၣ်နီၤ ကၠဲၣ်ထိၣ်ကီၢ်ဆၣ်အပူၤနီၤ KNLA သုးက့တၢသုးရ့ၣ်သၢတၢ်ပၢတၢ်ဆှၢဟီၣ်ကဝီၤအပူၤဖဲန့ၣ်နီၤ ကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ် ဖဲအဝဲသ့ၣ်ဟဲက့ၤနုာ်လီၤကဒါက့ၤဆူသဝီပူၤဒီး သုးမီၤစိရိၤသ့ၣ်ညါချုးဝဲအဃိဒီး သုးမီၤစိရိၤခးလီၤဝဲကျိဖးဒိၣ်ဆူသဝီပူၤအဃိ ကမျၢၢ်သ့ၣ်တဖၣ်ဘၣ်ဃ့ၢ်အိၣ်မှံကဒီးအသီတဝီဒီးကဲထီၣ်ကဒီးပှၤအိၣ်ဝဲပှၤဃ့ၢ်မှံဟးဖျိးခံဝီတဝီအဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤနီၤ ကၠဲၣ်ထိၣ်ကီၢ်ဆၣ်အပူၤ ကမျၢၢ်အိၣ်ဝဲဒၣ် 4000 ဘျဲၣ်လၢအဃ့ၢ်ထီၣ်တ့ၢ်ဝဲဒၣ် အဝဲဃ့ၢ်ပလဲၤအသးလၢ တၢ်ဒုးမ့ၢ်နီၤ အဝဲစံၣ်ဝဲဒၣ်ခီဖျိသုးမီၤစိရိၤတၢ်ခးကျိဖးဒိၣ်န့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ အဝဲသ့ၣ်စးထီၣ်စံၣ်ဝဲဒၣ်ဖဲလါ December အခီၣ်ထံးကတၢၢ်တနွံ ဖဲအထီၣ်တၢၢ်တနွံ 2022 အနံၣ်အခါ ဒီးတၢ်ကဲထီၣ်က့ၤအသးန့ၣ်မ့ၢ်ဝဲဒၣ်ဒ်အံၤနီၤ အဝဲ အဆၢကတီၢ်အခါနီၤ ဖဲတၢ်ကဲထီၣ်သးဖဲလါ December အဝဲအထီၣ်ဝဲဒၣ်ခီၣ်ထံးတၢၢ်တနွံအဆၢကတီၢ်အခါ သုးမီၤစိရိၤသုးကလၢၤလၢအအိၣ်ဆီလီၤအသးလၢသဲစံယၣ်ဟီၣ်ကဝီၤလၢကၠဲၣ်ထိၣ်ကီၢ်ဆၣ်အပူၤသ့ၣ်တဖၣ် ခီဖျိခးလီၤကျိဖးဒိၣ်ဆူသဝီပူၤ ဒီးတၢ်ဒုးစဲးပြဲးတနီၤကဲထီၣ်ဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးမီၤစိရိၤအဘၢၣ်စၢၤအဃိ ကမျၢၢ်သ့ၣ်တဖၣ် ဃ့ၢ်မှံဟးဖျိးထီၣ်ဝဲဖဲန့ၣ် ဒီးဖဲအသီ 20 တီၢ်ပူၤန့ၣ် ကမျၢၢ် 4000 ဘျဲၣ်လၢအဃ့ၢ်မှံဟးဖျိးဝဲဒၣ်အံၤ ဒီးပသ့ၣ်ညါဘၣ်ဝဲဒၣ်လၢလါ December လၢကီၤလၤဝါနံၣ်မ့ၢ်နီၤ ခရံာ်နံၣ်လါ December ထီၣ်ဝဲဒၣ်အဝဲဒၣ် 22 သီနံၤလၢကညီကီၢ်တကပၤဖဲအပူၤကွံာ်မဟါကတနံၤန့ၣ်နီၤ အဝဲလၢကညီကီၢ်န့ၣ် 22 သီတနံၤ အခီၣ် 23 သီ ဘၣ်ဆၣ်သနာ်က့လၢကီၢ်မုၢ်နုာ်န့ၣ် ခဲခဲန့ၣ် 22 သီအနံၤန့ၣ် အဝဲတုၤဃီၤဝဲဒၣ် 2762 နံၣ် ကညီနံၣ်ထီၣ်သီမုၢ်နံၤအဃိ ကမျၢၢ်တနီၤဆိကမိၣ်ဒၣ်လၢတၢ်ဒုးတၢ်ယၤတအိၣ်ဘၣ်ဒီး ဟဲက့ၤနုာ်လီၤဝဲဆူသဝီပူၤအဆၢကတီၢ်အခါ ဖဲန့ၣ်အဆၢကတီၢ်တနီၤန့ၣ် ဟဲက့ၤနုာ်လီၤပာ်ဝဲဒၣ်လၢလါ December 19 သီနံၤအိၣ်ဝဲဒၣ်တနီၤ ဒီးသုးမီၤစိရိၤသ့ၣ်တဖၣ်သ့ၣ်ညါဝဲဒၣ်အဃိတၢ်ဂ့ၢ်တၢ်ကျိၤဝဲဒီး ဖဲလါ December 21 သီ မုၢ်ထူၣ်အဆၢကတီၢ် တုၤဝဲဒၣ်လၢဟါလီၤခီအနံၤန့ၣ် ကမျၢၢ်သ့ၣ် မီၤစိရိၤသ့ၣ်တဖၣ်ခးလီၤဝဲဒၣ် ကျိဖးဒိၣ်ဆူသဝီပူၤလၢသဝီဖိလၢအဟဲက့ၤသ့ၣ်တဖၣ်အအိၣ်သဝီတဖျၢၣ်စုာ်စုာ် ခးဝဲဒၣ်ကျိဖးဒိၣ်အဖျၢၣ် 10 အဃိ လီၤဆီဒၣ်တၢ်သဝီလၢအဝဲကိးဝဲဒၣ်မံၤမုၣ်ကီးလၢအမ့ၢ်ဝဲဒၣ်နီၤ အဝဲဒၣ်ကိးဒၣ်လၢ သိခွၣ်နဲၣ် ဒီးယံာ်ကၠီသဝီသ့ၣ်တဖၣ်န့ၣ်နီၤ ခးလီၤဝဲကျိဖးဒိၣ်ဖဲန့ၣ် ဒီးတၢ်လီၢ်အဂၤသ့ၣ်တဖၣ်အဃိ ကမျၢၢ်သ့ၣ်တဖၣ်ဘၣ်ပျံၤတၢ်ဒီးဘၣ်ဃ့ၢ်အိၣ်မှံကဒီး ဘၣ်ဃ့ၢ်ကဒီးအသီတဘျီအဃိန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢဒူဖိသဝီဖိသ့ၣ်တဖၣ်အဂီၢ်ဒိၣ်ဒိၣ်မုၢ်မုၢ် သုးမီၤစိရိၤသ့ၣ်တဖၣ်မၤထီဒါဝဲကမျၢၢ်ခွဲးယာ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဒ်န့ၣ်အမဲာ်ညါတကးဒံးဘၣ်အမဲာ်ညါန့ၣ်နီၤ သုးမီၤစိရိၤစ့ၢ်ကီးအဝဲဒၣ် ပကတဲလၢတပတုာ်ဝဲဘၣ်မ့ၢ်နီၤ ပမ့ၢ်ကွၢ်လၢမ့ၢ်ဂီၤလၢတပတုာ်ဝဲဘၣ် လ့ၤတက့ၤလၢပှၤမ့ၢ်တဟဲ အခီပညီန့ၣ် ပှၤမ့ၢ်တဟဲမၤ တၢ်စဲးပနီၣ်တၢ်ခးအဝဲ ကဲဒီး NCA စာချုပ် ဘၣ်န့ၣ် လ့ၤတက့ၤန့ၣ် အဝဲသ့ၣ်တတူၢ်လိာ်ဝဲဘၣ် ကခးတကခးလီၤမ့ၢ်နီၤ ပှၤမ့ၢ်တဟဲဘၣ်န့ၣ် အဃိတၢ်န့ၣ် လၢကီးတရံးကီၢ်ဆၣ်အပူၤစ့ၢ်ကီး တၢ်သဝီတနီၤနီၤအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ကမၤလၤကပီၤကညီနံၣ်ထီၣ်သီ ဘၣ်ဆၣ်သနာ်က့တကဲထီၣ်လိၣ်ထီၣ်ဘၣ် ဒီးတၢ်ဒုးတၢ်ယၤဆူၣ်ထီၣ်ဝဲဒိၣ်ဒိၣ်မုၢ်မုၢ်စ့ၢ်ကီး လၢကီးတရံးတၢ်ပၢသုးက့ဃုတကပၤစ့ၢ်ကီး ဒီးသုးက့တၢဟီၣ်ကဝီၤတၢ်လီၢ်တနီၤစ့ၢ်ကီး သဝီဖိအါဒံအါဂၤ စးဒံစှၤဂၤလၢ တၢ်လီၢ်လၢသဒၢတနီၤ ဒီးအဝဲသ့ၣ်ဂုာ်ကျဲးစၢးပာ်ဖှိၣ်ထီၣ်သးဒီးမၤလၤကပီၤစ့ၢ်ကီး ကညီနံၣ်ထီၣ်သီအိၣ်ဝဲတဆံးတက့ၢ် တကဲထီၣ်လိၣ်ထီၣ်ဝဲတဆံးတက့ၢ် အိၣ်ဝဲဒၣ် ဘၣ်ဆၣ်တၢ်လီၢ်တနီၤနီၤန့ၣ် တဒိးန့ၢ်ဘၣ်က့ၤဝဲတၢ်ခွဲးတၢ်ယာ်ဘၣ် ခီဖျိသုးမီၤစိရိၤတၢ်ထီၣ်မၤတံာ်တာ်မၤအၢမၤသီဝဲအဃိန့ၣ်လီၤ. သနာ်က့တၢ်လၢလီၤဆီကတၢၢ်တမံၤန့ၣ်ဟီန့ၣ် မ့ၢ်ဝဲဒၣ်နီၤ အဝဲလၢ KNU စုဒုၣ်စုတီၤဖီလာ် KNLA အသုးရိၣ်မဲခိၣ်ကျၢၢ် Johnny အီၤဒ်န့ၣ် ဟံးဝဲတၢ်ခွဲးတၢ်ယာ်ဒီတနွံကျၢၤ တကးဒံးဘၣ်စးထီၣ်ဝဲလၢလါ December ထီၣ်ဝဲဒၣ်တဝးဒီးတုၤဝဲဒၣ်ဆူကညီနံၣ်ထီၣ်သီအနံၤ ဒီးလဲၤလီၤသူၣ်ဖှံသးညီဃုာ်ဝဲဒၣ်ဒီး အဝဲဒၣ် BGF လၢအမ့ၢ်ဝဲ Burma Guard Force လၢပယီၤသုးမီၤစိရိၤစုဒုၣ်စုတီၤဖီလာ်လၢအမၤထီဒါက့ၤပှၤကလုာ် တုၤမုၢ်မဆါတနံၤဒိၣ်ဒိၣ်မုၢ်မုၢ်တဖုအဃိဒီး လဲၤသကိးမၤသကိးဝဲဒၣ်ဖဲန့ၣ် ပဝဲဒၣ်တၢ်သူၣ်ဖှံသးညီ ဒီးဟံးဝဲတၢ်ဆၢကတီၢ်မျးကယၤပှဲၤပှဲၤဒီး ဟံးဝဲတၢ်ခွဲးတၢ်ယာ်တခါစ့ၢ်ကီးလၢ မ့ၢ်ဝဲဒၣ်နီၤ အဝဲဒၣ် ခီဖျိကညီနံၣ်ထီၣ်သီအဃိဒီး အဝဲသ့ၣ်ဟံးဝဲတၢ်ခွဲးတၢ်ယာ်တၢ်သဒၢန့ၣ်ဒီး မၤဘူၣ်မၤပှဲၤဝဲန့ၣ် မၤဝဲတၢ်တၤကျိၣ်တၤစ့သ့ၣ်တဖၣ်ဒိၣ်ဒိၣ်မုၢ်မုၢ် ဒီးမၤလၤကပီၤဝဲစ့ၢ်ကီး အဝဲသ့ၣ်ဘူးတံၢ်ဆွေမျိုးသ့ၣ်တဖၣ် လၢတၢ်လီၢ်ဖဲဖဲတကီဝ့ၢ် ဝ့ၢ်ဖဲသဝီတကဝီၤလၢသုးက့နွံတၢ်ပၢဟီၣ်ကဝီၤန့ၣ်လီၤ. အဃိသတးဒီး ပမ့ၢ်က့ၤကွၢ်ဒၣ်တကပၤန့ၣ် လၢ KNU အစုဒုၣ်စုတီၤဖီလာ်တကပၤန့ၣ် တၢ်နဲၣ်လီၤအိၣ်ဝဲဒၣ်စ့ၢ်ကီးလၢတၢ်ကဘၣ်ဒုးဖျိးသုးမီၤစိရိၤ ဘၣ်ဆၣ်သးဝးခးတၢ်နဲၣ်လီၤအိၣ် သနာ်က့န့ၣ် သုးမီၤလၢမၤထွဲတနီၤမၤထွဲ လၢတမၤထွဲဘၣ်တနီၤမၤထွဲဘၣ်. အဃိသတးဒီး ပမ့ၢ်က့ၤကွၢ်က့ၤလိၤလိၤထံထံန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် တၢ်ဆၢကတီၢ်ယံာ်တ့ၢ်လံ နံၣ်တဖၣ်နံၣ်လံ ဒီးတၢ်ဟူးတၢ်ဂဲၤသ့ၣ်တဖၣ်အိၣ်လၢစှၤလီၤ. ဘၣ်ဃးလၢသုးက့နွံတၢ်ပၢဟီၣ်ကဝီၤန့ၣ် ခီဖျိလၢသုးရိၣ်မဲခိၣ်ကျၢၢ်န့ၣ် ပပာ်ပနီၣ် တၢ်ပာ်ပနီၣ်စ့ၢ်ကီးမျးကယၤ 90 ဃၣ်ဃၣ်လၢအမ့ၢ်ဝဲဒၣ် သုးပၢၤကီၢ်ဆၢသုးရိၣ်မဲခိၣ်ကျၢၢ်သ့ဝဲဒၣ်န့ၣ် တၢ်ပာ်ပနီၣ်ဝဲဒၣ်သ့ဝဲဒၣ်စ့ၢ်ကီးန့ၣ်လီၤ. ခီဖျိတၢ်ဟူးတၢ်ဂဲၤတအိၣ်နီတမံၤလၢၤဘၣ်မ့ၢ်နီၤ အိၣ်ဒၣ်လၢတၢ်ဖျဲဝံၤ တၢ်မၤပၢၤခိၣ်ပၢၤနၢ်ဒ်လီၤမ့ၢ်နီၤ. အဃိန့ၣ် ကဲထီၣ်ဝဲတၢ်တံာ်တာ်လၢသုးမုၢ်သံၣ်ဘိသ့ၣ်တဖၣ်လၢ ကဟူးကဂဲၤဝဲအဂီၢ်စ့ၢ်ကီး ကဲထီၣ်တၢ်ဆံးတၢ်မဲ လၢအဝဲသ့ၣ် အဝဲတၢ်ဘၣ်ယိၣ်ဘၣ်ဘှီအဂီၢ်အိၣ်ဝဲဒၣ်စ့ၢ်ကီးန့ၣ် ဟီၣ်ကဝီၤ ပှၤအိၣ်တုၤလၢဖဲသုးက့နွံတၢ်ပၢဟီၣ်ကဝီၤသ့ၣ်တဖၣ်န့ၣ် စံးဘၣ်ဝဲဒၣ်အိၣ်ဝဲဒၣ်စ့ၢ်ကီးတၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးဒီး ကွၢ်စးတၢ်အိၣ်သးခါဆူညါတပတီၢ်မ့ၢ်နီၤ. အဃိသတးဒီး အဝဲဒၣ်တၢ်ဂ့ၢ်တၢ်ကျိၤလၢအမ့ၢ်လီၤတိၢ်လီၤဆီ မ့ၢ်လၢသးလၢအဂ့ၢ်အကျိၤ ဘၣ်ဘျီးဘၣ်ဒါသ့ၣ်တဖၣ်ဒီး ပကတဲထွဲလၢတၢ်ဂ့ၢ်တၢ်ကျိၤလၢ ဂ့ၢ်အကျိၤလၢကလဲၤသးန့ၣ်လီၤ. အဝဲန့ၣ်အီၤဒ်န့ၣ် ပှၤဒီတကလုာ်သ့ၣ်ညါထွဲလီၤဘၣ်ဃးလၢတၢ်အိၣ်သးဝဲမ့ၢ်နီၤ. ပမ့ၢ်က့ၤကွၢ်ဒီးခဲအံၤန့ၣ် ပှၤဟူးဂဲၤဒိၣ်ကတၢၢ်လၢ KNLA တၢ်ပၢတၢ်ဆှၢအဖီလာ်န့ၣ် KNU ခိၣ်နၢ်စှၤဂၤ တၢ်ဟူးတၢ်ဂဲၤက့ၤလၢတၢ်ဂဲၤဆၢထၢၣ်အိၣ်လၢစှၤဂၤ တနီၤလဲၤဝဲဆူတၢ်ယုၢ်လီၤကျိၣ်ယုၢ်လီၤစ့ကျိၤကျဲ ဒီးမၤဝဲဒၣ် ပုဂ္ဂိုလ်ရေး နီၢ်ကစၢ်တၢ်ဘၣ်ဘျုးအါဝဲ ဒီးပှၤဟူးဂဲၤလၢဒုးယၤတပၤန့ၣ် ပမ့ၢ်က့ၤကွၢ်ဒီးအိၣ်ဝဲဒၣ် KNLA သုးရိၣ်မဲခိၣ်ကျၢၢ်ခံ စီၤဘီကၠီၤဟဲလၢဘၣ်ပာ်ပနီၣ်က့ၤအီၤလၢ KNLA သုးရိၣ်မဲခိၣ်ကျၢၢ်တၢသ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ရဲၣ်တၢ်ကျဲၤတနီၤနီၤဒီး ပှၤကတဲလၢ တၢ်မၤသကိးအိၣ် တၢ်မၤသကိးအိၣ်သနာ်က့န့ၣ် အဆၢကတီၢ်တလၢဖးယံာ်လံမ့ၢ်နီၤ. တၢ်မၤသကိးန့ၣ် အိၣ်ဒၣ်လၢတၢ်ဟ့ၣ်ဝဲဒၣ် တၢ်ခွဲးတၢ်ယာ်လၢဒုၣ်ဒါတကပၤန့ၣ်အါ ပတတဲလၢအဂ့ၢ်လၢၤဘၣ် ပတဲလၢအဝဲန့ၣ်အကတၢၢ်လီၤမ့ၢ်နီၤ. အဝဲန့ၣ်ပှၤကိးဂၤဒဲးသ့ၣ်ညါလီၤ တမ့ၢ်လၢပဃုတၢ်အ့ၣ်လိာ် အဝဲတၢ်ဖုထံဖုထီဘၣ် တၢ်အိၣ်သးဖျါရှဲရှဲဖိအဃိန့ၣ် ဒ်ပဟံးတၢ်ကစီၣ်တဂၤဒီး တၢ်မ့ၢ်လဲၤသးလၢအသူဒီးဘၣ်တဲလၢသူ မ့ၢ်လဲၤသးလၢအဝါဘၣ်တဲလၢအဝါန့ၣ်လီၤ. အဃိလၢတၢ်ဂ့ၢ်ဝဲန့ၣ်အဃိန့ၣ် နကကၢဖှိၣ်ပာ်ဖှိၣ်ဂ့ၤ နဖိနလံၤ နပှၤကလုာ် နသုးမုၢ်သံၣ်ဘိလၢလီၤဖးန့ၣ် မ့ၢ်တၢ်ဂ့ၢ်ကီအကျဲတဘိစ့ၢ်ကီးန့ၣ်လီၤ. အဝဲန့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် ကမျၢၢ်သ့ၣ်တဖၣ်စ့ၢ်ကီးဒီး ဘၣ်ဃ့ၢ်မှံဟးဖျိးမ့ၢ်နီၤ. အဃိတၢ်န့ၣ် တၢ်လၢအလီၤဆီမ့ၢ်နီၤ, တၢ်လၢအလီၤဆီ, တၢ်လၢပတဲတၢ်ကတိၤလၢအဒိဒီပုၢ်ဒီဝဲၢ်မ့ၢ်နီၤ, တၢ်လၢလၢာ်န့ၣ် နလဲၤပာ်နာ်က့ၤလၢအဝဲချီၣ်ပူၤန့ၣ် တကဲထီၣ်ထူနီတဘျီဘၣ် ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ပှၤလၢအကဲထူန့ၣ် လဲၤတၢ်နာ်က့ၤလၢတၢ်ဟးလီၢ်ပူၤန့ၣ် ထူန့ၣ်ထူလီၤ. ခီပညီန့ၣ် ပှၤလၢဟ့ၣ်လီၤသးလၢသးသမူ ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်မူးမူးနီၢ်နီၢ်သ့ၣ်တဖၣ်န့ၣ် အဝဲဒၣ် အလုၢ်အပှ့ၤ ဒီးအသ့ၣ်တၢ်လၤတၢ်ကပီၤလၢအဝဲသ့ၣ်ဒိးန့ၢ်ဘၣ်ဝဲမ့ၢ် တၢ်ဟ့ၣ်လၤဟ့ၣ်ကပီၤလၢကမျၢၢ်သ့ၣ်တဖၣ်မ့ၢ်ဂ့ၤန့ၣ် အလုၢ်အပှ့ၤန့ၣ်အိၣ်ဖျါဝဲထီဘိလီၤ. မ့မ့ၢ်ပှၤလၢအစးထီၣ်ခီၣ်ထံးလံၤလံၤလၢအကဲသးဒ်သိးလၢာ်န့ၣ် လဲၤအိၣ်နာ်က့ၤလၢထူ အဝဲချီၣ်ပူၤမ့ၢ်လီၢ်မံခိၣ်မုာ်မ့ၢ်ဂ့ၤန့ၣ် အကဲဒၣ်လၢာ်န့ၣ် နကွၢ်ဖျါလၢလၢာ်လီၤမ့ၢ်နီၤ. အဝဲန့ၣ်မ့ၢ်တၢ်ကတိၤလၢအရၢဆၢတစဲးတမှဲးဖိလၢယအဲၣ်ဒိးတဲန့ၣ်လီၤ. ဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နၤလၢကိးဂၤဒဲးမ့ၢ်နီၤ. ဒီးသုကဒိးထံဒိးနၢ် ပှၤကညီတဂၤန့ၣ် တၢ်ခွဲးတၢ်ယာ်အိၣ်ဒီးပှၤကညီကိးဂၤဒဲးလီၤ. နာ်က့န့ၣ် ခိၣ်နၢ်သရၣ်သမါသ့ၣ်တဖၣ်လၢဟ့ၣ်စုနဲၣ်ကျဲပှၤ မ့ၢ်တလိၤမ့ၢ်တဘျၢလၢၤဘၣ်ဒီး တကြၢးဆၢထၢၣ် တကြၢးလဲၤသဃဲၤတၢ်ဒီးအီၤဘၣ်န့ၣ် ပဘၣ်ကွၢ်ထံကွၢ်ဆးလံ. အဃိသတးဒီး တၢ်လၢအလဲၤသးအနံၣ်တဖၣ်နံၣ်န့ၣ် သုတကဲထီၣ်တၢ်ဒုးဒၢပယွဲၢ်လၢပပှၤကလုာ်ကဒဲဒဲအဖီခိၣ်တဂ့ၤန့ၣ် မ့ၢ်တၢ်အဝဲဟ့ၣ်ပလီၢ်စ့ၢ်ကီးဒီး အဝဲဒၣ်မ်ပသုတပိာ်ခိၣ်နၢ်သ့ၣ်တဖၣ်ခံလၢ တပိာ်လဲၤကျဲသဲစးဖီဒ်လၢတလိၤဘၣ်တဖၣ်တဂ့ၤ. ဒီးပမ့ၢ်က့ၤကွၢ်ဒီးမဟါကဖဲ သုးကရိၣ်မဲခိၣ်ကျၢၢ်မူတူစ့ဖိ ပှၤပၢလီၢ်ဆ့ၣ်နီၤ KNU ပၢလီၢ်ဆ့ၣ်နီၤ မူတူစ့ဖိလံာ်ဟ့ၣ်ယုၢ်အီၤဒ်န့ၣ် ကွဲးဝဲဒၣ်ကနၣ်ဒီးမုာ်ယုၢ်မ့ၢ်နီၤ. အခီပညီဒီးကဘၣ်ဒုးဖျိးသုးမီၤစိရိၤသနာ်က့န့ၣ် အဝဲန့ၣ်ရှဲလံမ့ၢ်နီၤ. ခီဖျိလၢတနီၤန့ၣ်မၤထွဲ တနီၤန့ၣ်တမၤထွဲဘၣ် အိၣ်ဝဲဒၣ်န့ၣ်လီၤ. အဃိဒီးဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ် ဟါလၢအဂ့ၤ ဒီပုၢ်ဒီဝဲၢ် တၢ်ဆၢကတီၢ်ဒ်လဲၣ်ဝဲလံမ့ၢ်နီၤ. သနာ်က့နၤလၢအဂ့ၤကိးဂၤဒဲး ဖးဖီမုၢ်လံမ့ၢ်လၢအိၣ်တနီၤဖိဒိၣ်မုၢ်ထူၣ်အဆၢကတီၢ်န့ၣ်လီၤ. အဃိသတးဒီးတၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤလီၤ. တၢ်ဆၢကတီၢ်အိၣ်ဒီးပှၤလံတစဲးခံဒံးဘၣ် ဒီးခိၣ်နၢ်သ့ၣ်တဖၣ်လၢဟူးဂဲၤမ့ၢ်ဂ့ၤတနီၤနီၤဒီး တၢ်ဆၢကတီၢ်အိၣ်ဒီးအဝဲသ့ၣ်အိၣ်ဒံး သနာ်က့ဒီး တၢ်လၢနဘိးဘၣ်က့ၤန့ၣ် မ့ၢ်တၢ်ညီလီၤ. တၢ်လၢနမ့ၢ်စဲး အဝဲတြီဃာ်ဒီးစဲးထုးယံၤတၢ်ဆၢကတီၢ်န့ၣ် ကယံာ်ဝဲဒၣ်န့ၣ်လီၤ. အဃိသတးဒီးတၢ်ဘျုးကိးဂၤဒဲး နၤလၢအဂ့ၤ.